ဂီၤလၢအဂ့ၤ, နံၤလၢအဂ့ၤ, ဟါလၢအဂ့ၤ, ပုၢ်ဖိဝဲၢ်ဖိမုၢ်ဂၢ်ဖါတံၢ်ကိးဂၤဒဲး, တနံၤညါအံၤဝဲပပီလၢသးကလဲၤကၠီခံဂၤနီၤ, ကၠီပကလဲၤလဲၣ် အံၤ, လဲၤလၢဘဲကျိး, ပကလဲၤလၢဘဲကျိးနီၤ, ဝဲပကလဲၤဟး အဝဲဒၣ် brother အိၣ်လၢကီၢ်ချၢတဂၤနီၤ, အဝဲမၤသ့ၣ်နီၣ်ထီၣ်က့ၤအမိၢ်မးနီၤ, အဝဲဖံးပှၤမနီၤ, ဝဲမၢပလဲၤ လဲၤဘါ, လဲၤဘါတကိးတၢ်သ့ၣ်ညါဘၣ်နီၤ, လဲၤဘါတၢ်ကချုးဒီးခိးကွၢ်တကိးပုၢ်ဖိဝဲၢ်ဖိနီၤ, မ့ၢ်ကမၤသးဒ်လဲၣ်နီၤ. ဘဲကျိးဒီးတလဲၤဘၣ်ဘၣ်တမီၢ်လံဘၣ်, လဲၤဘၣ်လၢၤဘၣ် အိၣ်နံၣ် 10 20 လၢာ်ဒီးနီၤ, ဝဲဒီးပကထံၣ်လီၤက့ၤသးလၢဘဲကျိးလီၤနီၤ. ဝဲဟဲလီၤတုၤလၢဘဲကျိးလံနီၤ, ပှၤလၢကဟဲဝဲလီၤလဲၤကျဲတဘၣ်ဒီး, ကလဲၤဝဲလီၤလဲၤကျဲတဘၣ်ဒီး, ဘၣ်သးခံလဲၤကၠီခံဂၤ, ဖးန့ၣ် ဖးန့ၣ် ဖးန့ၣ်, တုၤလီၤလံ, ပှၤကလီၤဝဲ ယုၢ်အီၣ်နီတဒုဘၣ်, ယုၢ်အီၣ်ဘိဘၣ်နီၤ, ကျဲတဘိပှၤလ့လိာ်တစဲးကဲယဲမးနီၤ, နီၢ်ဘိဝဲလဲၣ်ကျဲဝဲ, ဘိဝဲ ပှၤဘဲကျိးကျဲဒ်ဖးန့ၣ်, အိၣ်ကစၢၢ်ကပၤ. တနၣ်ရံၣ်နဘၣ်နီၤလၢ 180, 70, 80 စးကတၢၢ်လီၤ. စး 80 ဘၣ် နနီၤဒၣ်န့ၣ် 80, 90 လဲၤလဲၤလီၤ. ထီၣ်တုၤလၢ ဝဲဒၣ်အါမး လၢတနံၤမးတနံၤလီၤ တနၤက့ဒီးတနံၤအံၤ တၢ်ကီတၢ်ခဲအိၣ်ထီၣ်တမံၤ လၢပဒဲကဝီၤဖိအဂီၢ် အဃိသတးဒီး ပထံၣ်ဘၣ်လၢဒဲကဝီၤဖိအါဂၤ အိၣ်ဒီးတၢ်ကီတၢ်ခဲ တၢ်ကိၢ်တၢ်ဂီၤ တၢ်ဘၣ်ယိၣ်ဘၣ်ဘှီကလုာ်ကလုာ် အဃိဒီးပဆၢဂ့ၤဆၢဝါဝဲဒဲကိးဂၤဒဲး ကကွၢ်အတၢ်မုာ်မုာ်လၢကစၢ်အပူၤ တၢ်တသ့ဒီးယွၤန့ၣ်တအိၣ်ဘၣ် တၢ်ခဲလၢာ်ခဲဆ့ကစၢ်ယွၤမၤပှဲၤ တၢ်ခဲလၢာ်ခဲဆ့ ကစၢ်ယွၤန့ၣ်ရဲၣ်ကျဲၤဝဲသ့ အတၢ်သးကညီၤဝဲဖီခိၣ်ထီဘိတဘိယူၢ်ဃီအဃိသတးဒီး စံးဆၢက့ၤပဒဲကဝီၤဖိ ဖိခွါဆၢထီၣ်လၢဒဲကဝီၤခိၣ် လၢဒဲကဝီၤဖိအဆံးတဂၤ ပကအိၣ်မူတီလိၤ အဝဲမ့ၢ်ပှၤကၠိဖိအသိးဒီးအမိၢ်ဟ့ၣ်အီၤစ့, အမိၢ်ဟ့ၣ်အီၤစ့န့ၣ် ဝဲပာ်ဃာ်ဝဲဒၣ်တနံၤန့ၣ် 1 ဒီလၣ်, တနံၤ 1 ဒီလၣ် မၤပိၢ်ဃာ်ဝဲဒၣ်လၢအစုပူၤ, ဒီးတုၤလၢတၢ်ဆၢကတီၢ်ဘၣ်ဒီး တုၤလၢနံၣ်ကတၢၢ်ကၠိပျၢ်လံ, အဝဲကွၢ်က့ၤဝဲဒၣ်အမိၢ်ဟ့ၣ်အီၤကျိၣ်စ့ အိၣ်ဘှံးတနံၤန့ၣ် တဆံန့ၣ် ဝဲပာ်လီၤဝဲဒၣ်လၢအစုပူၤမ့ၢ်န့ၣ် 1 ဒီလၣ်, ဒီးလၢနံၣ်ကတၢၢ်န့ၣ် အစုပူၤဖိဝဲအံၤ န့ၢ်ဝဲတဘျုးနီၤ ဒီးသးခု အဃိန့ၣ် ပှၤကွဲးဒၣ်ဒီးတဲဒၣ်လၢနၤယၤဆၢကတီၢ်ဒီးနၣ်ရံၣ်ခဲအံၤန့ၣ် တနံၤ ပကဟ့ၣ်ကစၢ်ယွၤတၢ်ဆၢကတီၢ်တနၣ်ရံၣ်, ပကစူၢ်ဃာ်တၢ်ဘျုးတၢ်ဖှိၣ်တၢ်ဆိၣ်ဂ့ၤဆိၣ်ဝါ, တုၤလၢနံၣ်ကတၢၢ်ဘၣ်ဒီး ပဖီၣ်ထီၣ်က့ၤပတၢ်စံးဘျုးစံးဖှိၣ်, ဒီးပအိးထီၣ်က့ၤတၢ်စံးဘျုးစံးဖှိၣ်အသီဝဲအံၤ လၢပကဘၣ်ဆိၣ်ဂ့ၤဆိၣ်ဝါအဂီၢ်န့ၣ်လီၤ. ဆိၣ်ဂ့ၤပှၤဒီးသးကညီၤပှၤတက့ၢ်. မ်ယွၤဒုးပှၤဝဲလၢအမဲာ် ဒီးဒုးဘၣ်ပှၤလၢဒူဖိ, မ်ယွၤပာ်ထီၣ်မဲာ်လၢပလိၤ ဒီးဟ့ၣ်လီၤက့ၤပှၤလၢတၢ်ဃူတၢ်ဖိးတက့ၢ်. ခဲအံၤန့ၣ် မ်လၢပကစၢ်သးဘိယ့ၣ်ၡူးခရံာ်ဘျုးဖှိၣ် ဒီးပၢ်ကစၢ်ယွၤအတၢ်အဲၣ်တၢ်ကွံလၢ ဒီးသးမုၢ်စီဆှံတၢ်ရ့လိာ်မုာ်လိာ်ယွၤသၢဂၤတဂၤဃီအတၢ်အဲၣ်ဒီးအတၢ်သးကညီၤ, အတၢ်ဆိၣ်ဂ့ၤဆိၣ်ဝါထူးတီၤလၢပှဲၤအဂီၢ်ကျၢၤ, ဒီးယွၤသုသ့တၢ်စိတၢ်ကမီၤတၢ်လၤတၢ်ပီၢ်တုၤယိာ်ဂီၢ်ကျၢၤန့ၣ်, မ်ကလီၤဘၣ်လၢပထံၣ်, ဒီးဖိမုၣ်ဖိခွါလီၢ်ယံၤလီၢ်ဘူး ဒီးပကစၢ်ယွၤဖိမုၣ်ဖိခွါယွၤအဖိမုၣ်လၢပဟဲ, ဒီးပာ်ဖှိၣ်ဒီးရ့လိာ်မုာ်လိာ်သးဘျုးစ့ၢ်ကီးဆူညါ အစိၤစိၤဃၣ်ဃၣ်န့ၣ်တက့ၢ်. အၤမ့ၣ်. တၢ်ဘျုး ပှၤလၢဂ့ၤကိးဂၤ ပှၤလၢဂ့ၤသ့, လံာ်မံယၤနီၤ, လၢဝဲဒီးပှၤကအီၣ်မ့ၤလီၤ ဖိဖိဖိနီၤ, ပှၤဟဲဒၣ်ဒီးဖဲမုၢ်ကီး ယၤတၢ်တဘၣ်ဒိၣ်ဒိၣ်ဘၣ် ထီၣ်လၢဟံၣ်ပူၤတကြီဒီးနီၤ. မ့ၢ်ဖးန့ၣ် ကျီညါ, ကျီညါဒီးဖးန့ၣ်ဝဲနီၤ, မူဖိပာ်, လီၤဘဲဒီးလံဒီးနီၤ, ဘၣ်အီၣ်ဝဲ ဘၣ်အီၣ်ဝဲ. ယမၤလီၢ်ခီ လီၢ်ခီလိာ်ဝဲကဲ, တလိၣ်ကသူဘၣ် မၤလီၢ်ခီ လီၤတဲာ်နီၤ ဒုးတဲလီၤတဲာ်, မၤမ့ၢ်ယံာ်နီၤ. နမ့ၢ်တခွါမိၢ်န့ၢ်မး, ဖးန့ၢ်မ့ၢ်လၢၤဘၣ် မ့ၢ်ခွါဒီးမိၢ်န့ၢ်ဝဲ, အီၣ်လီၤဒီးဘၣ်လၢဂ့ၢ်အိၣ်လီၤနီၤ. ကနၤလီၤယၤဒံး, အန့ၣ်လီၤဝဲ, တၢ်ကမၣ်လံဧါသ့, မ့ၢ်ဘၣ် တဲဝဲလၢန့ၣ် တဲဝဲ လၢန့ၣ်တကပၤခံကပၤညါတဲဝဲ. မ့ၢ်လၢဘဲကျိးဝံၤဧါ, ဝံၤရၣ်နီၤ, ကန့ၣ်ကဒီး, ပှၤကျီညါတလိၣ်လိၣ်အယၤသံဝဲနီၤ, ပှၤလိၣ်လိၣ်, အီၣ်မဲာ်လၢလိၣ်တထံအီၣ်ဘျဲၣ်. ဟးတိၢ်ကိၢ်ဒီးဟးဝဲဒၣ်, မံၤမ့ၢ်ထလၢဒီး ကကိၢ်ဒၣ်ဝဲ, ဖါတံၢ် ဝဲဒီးအီၣ်မ့ၤအီထံဝံၤလံ, ဝဲတံၢ်နဲနီတမံၤဝံၤလံန့ၣ်, ဝဲ brother ဟးတုၤလၢနပၢ်အိၣ်နီၤ, အဝဲဒၣ် တယာ်တၢ်တဘၣ်ဒိၣ်ဒိၣ်ယဲၢ်ဘၣ်နီၤ, နပၢ်ဒီးအီၣ်မ့ၤတဝံၤဒံးဘၣ်, လၢမ့ၤလၢာ်လၢအသ့ၣ်ညါဘၣ်, ဝဲဒီးပအီၣ်မ့ၤအီထံဝံၤလီၤဒီး ပကက့ၤကဒါလီၤသ့နီၤဝဲဒၣ်, အဝဲယမုၢ်ဂၤ အပှၤပာ်လီၤလၢညါဖဲလၢတီၤဖးယံာ်ညါယဲၢ်, ဖးယံာ်ညါနီၤ, ဘၣ်လဲၤထီၣ်ကစၢၢ်နီၤ, ပှၤတံၢ်န့ၣ်နခါဆူၣ်စ့မးနီၤ, မ့မ့ၢ်ယၤတဘၣ်ဒီး လူၤနခံကျုာ်ဘၣ်ဒီး 30 ဘျဲၣ်ဘၣ်နမီၢ်အံၤဒီးနီၤ, တဘျီညါအံၤ အဝဲထီၣ်တန့ၢ်လၢၤဘၣ်, ထီၣ်တန့ၢ်လၢၤဘၣ်နီၤ, လၢညါဒုးပှၤဝဲထီၣ်ညီချုးလီၤခံ, ကဒံကဒါယတ့ဝံၤတဘျီဘျီ, ဟဲလီၤတဘျီဘျီ ဟဲလီၤယပာ် အတမၢဘၣ်ဒီး, အဘၣ်ယကိးဘိကိၢ်ကွံဧါ, မုာ်ဘၣ်ယၤဘၣ်, ကလံၤဟဲသ့ၣ်အဝဲဟိး, အဘၣ်နကိးဘိကိၢ်ကွံယဲၢ် ဝဲဟဲဟးလၢတံၤအိၣ်, ဟဲအီၣ်ဘၣ်တဟုး ကၠီဘၣ်တကၠီ, အီၣ်ဘၣ်ကၠီဘၣ်ကၠီဘၣ်ခိၣ်သူၣ်ယဲလၢတဲပူၤ လၢန့ၣ်တဘိဘိဝဲဖိနီၤ ပှၤဖးန့ၢ်, ပှၤအံၤတုၤ ကးဆ့ကးလိာ် နဒ်နီၤ, တၢ်ကိၢ်ယဝဲတၢ်ကလၢၤအီၣ်ပသးလံဒီး, ယၤယၤ, မ့မ့ၢ်တၢ်ဘၣ် ဝဲဖိဖိဝဲဖိနီၤ ပလဲၤလၢဝဲယတကိးမၤသ့ၣ်နီၣ်ထီၣ်က့ၤအမိၢ်ဒီး, ဝဲဒၣ်ပဟးက့ၤတုၤကဒါလၢဟံၣ်လံနီၤ, ဟးက့ၤတုၤကဒါလၢဟံၣ်လံနီၤ, ပှၤဖိဖိဝဲဖိနီၤ ပလဲၤတၢ်ဒီး ပလဲၤတၢ်တချုးတၢ်ဆၢကတီၢ်ဝဲဘၣ်နီၤ မၤသးပလဲၤတၢ်ဒီးပဘါတၢ်ဘိကူပူၤလံက့ၤနီၤ, ဒီးစံးဘျုးဘၣ်ပဒီပုၢ်ဝဲၢ် အဝဲဒၣ်ယ brother တဂၤဒိၣ်မးနီၤ, အဝဲဒၣ် brother အဝဲပတၢ်လိၤတူၢ်လိာ်ကးမိၢ်ဒီး သုဝဲသးစူၤဘၣ်နၤနီၤ, မၤသးလဲၤတချုးတၢ်ဆၢကတီၢ်ဝဲယံၤဘၣ်နီၤ, အဝဲ ပဘါတၢ်ဘိကူပူၤလံဒီးပလဲၤတုၤနီၤ, အဝဲဒၣ် ခါခါဒီးပှၤမ့ၢ်အီထံဝံၤဖးန့ၢ်နီၤ, အီၣ်မ့ၤဝံၤမးနီၤ, ဖီကျီညၣ်လဲၤထီၣ်ဆီညၣ်, တၢ်ဃိးထံမုၢ်တိၢ်အီၣ်ဝံၤမးနီၤ, ထံၣ်ဘၣ်လိာ်သးလၢ လၢပုၢ်လၢဝဲၢ်ဒီဒူၣ်ပှၤဟဲအီၣ်တၢ်နီၤ, ဒီး ဝဲဒီးပကမၤကတၢၢ်ကဒါတၢ်မူဖဲလီၤ ပုၢ်ဖိဝဲၢ်ဖိနီၤ, ဒီးပှၤလၢကွၢ်ယတၢ်ဂီၤမူဟ့ၣ်ဘါပှၤတဖၣ်န့ၣ်ဒီး တၢ်ဘျုးအိၣ်ဆူၣ်အိၣ်ချ့ မၤန့ၢ်အီၣ်ကဲကိးဂၤဒဲး, ပကွၢ်ဒီးပတၢ်မူလၢခံတပတီၢ်ဒီးနီၤ, တၢ်ဘျုးကိးဂၤဒဲးလီၤ.